ကဲ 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 ကဲ, ဂီၤနံၤဟါနၤလၢအဂ့ၤ သမူသကိးသ့ၣ် ပုၢ်ဝဲၢ်နီၢ်ကၠီဒ့မုၣ်ဒ့ခွါ ကိးဂၤဒဲး မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ မၤန့ၢ်အီၣ်ကဲ ကိးနီၢ်နီၢ်ဂၤဒဲးန့ၣ် မ့ၢ်ဝဲဒၣ်ယတၢ်ဆၢဂ့ၤ ဒီးယတၢ်ဆၢမုၢ်လၢ်န့ၣ်လီၤ. လၢနံၣ်သီလါသီ မ်သုကအိၣ်ဒီးတၢ်အီၣ်ကုအီပှဲၤ, သုကအိၣ်ဒီးတၢ်အိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲး မ့ၢ်ဝဲဒၣ်ယတၢ်ဆၢမုၢ်လၢ်လီၤ. အဝဲ တနံၤညါအံၤ ယကတဲန့ၢ်သုတၢ်ကစီၣ်ဖိတခါ ကွဲးလၢဒၣ်ဖဲမဟါ ဒီးတၢ်ကစီၣ်ဝဲလီၤစ့ဝံၤစၢ် တၢ်ကစီၣ်ဝဲန့ၣ် လီၤစ့ဝံၤစၢ်, ခီပညီလီၤထုးန့ၢ်သူၣ်ထုးန့ၢ်သးယၤတဂၤန့ၣ် ယဘၣ်သူၣ်ဘၣ်သးဝဲဒၣ်, မ့ၢ်အီၤလဲၣ် ကွဲးလီၤဝဲဒၣ်တၢ်ဒီးပှၤဟံးန့ၢ်အတၢ်ကတိၤသ့ၣ်တဖၣ် စးထီၣ်လၢကီၢ်ပယီၤန့ၢ်ဝဲဒၣ်တၢ်သဘျ့ဝံၤန့ၣ် အဝဲ ကီၢ်ပယီၤအသုးမုၢ်ဒိၣ်န့ၣ် အရှုံးဘူးလၢတၢ်ဒုးအပူၤန့ၣ် တဘျီဘျီဧါန့ၣ်, ကီၢ်ပယီၤအတၢ်သဘျ့န့ၢ်န့ၣ် ဝံၤန့ၣ် ပကတဲလၢ ကီၢ်ပယီၤအသုးမုၢ်ဒိၣ်န့ၣ် အရှုံးဘူးလၢတၢ်ဒုးအပူၤ တဘျီဘျီဧါန့ၣ် အဝဲပကဘၣ်ဆိကမိၣ် ဒီးကစၢ်စ့ၢ်ကီးတဲဝဲဒၣ်န့ၣ်လီၤ. ကဲ ဘၣ်မနုၤဃိလၢအဘၣ်တဲဝဲဒၣ်ဒ်အံၤလဲၣ်, ဒီးတၢ်လဲၤခီဖျိန့ၣ်ကအိၣ်ဒီဒူၣ်, ပှၤအါဂၤကသ့ၣ်ညါလီၤ. တၢ်ဒုးန့ၣ် စးထီၣ်သးလၢ KNU, KNDO ဒုးဝဲဒၣ်ကီၢ်ပယီၤ ဒီတဘ့ၣ်န့ၣ်ဃၣ်ဃၣ်ဒီးအိၣ်တ့ၢ်ဒၣ်ဖဲခိၣ်နူာ်မဲာ်အစိုးရလီၤ. ခိၣ်နူာ်မဲာ်အစိုးရလီၤ. ဖဲန့ၣ်အခါန့ၣ် ကီၢ်ပယီၤန့ၣ် ကးပးစးတၢ်မနုၤတအိၣ်ဒံးတၢ်နီတမံၤဘၣ်. ဘၣ်ဆၣ်ဒီး ပမ့ၢ်တဲလၢအဖုၣ်န့ၣ် ပှၤဒုးအီၤတနၢၤဘၣ် ခီဖျိလၢအဝဲသူဝဲဒၣ် အ strategy သ့ၣ်တဖၣ် ဒီး tactical သ့ၣ်တဖၣ်န့ၣ် ဂ့ၤဒိၣ်မး, အဃိသတးန့ၣ်န့ၣ် ပှၤဒုးအီၤတရှုံးဘၣ်, ဒီးလၢန့ၣ်အမဲာ်ညါ လီၢ်ခံန့ၣ် ဖဲကၠိဖိအယ့ခ့န့ၣ်အိၣ်တဘျီခံဘျီမ့ၢ်နီၤ, ဒီးတကးဒံးဘၣ်န့ၣ် ဖဲ တုၤလၢပကတဲပှၤစးအီၣ်တၢ်ဒုးဖဲန့ၣ်ဝံၤ ဒီးလီၢ်ခံဝဲန့ၣ် ဒ်သိးအဝဲအူန့ၢ်ဝ့သ့ၣ်, ဒီး န့ၢ်ဝ့သ့ၣ်, ဒီးအဝဲန့ၣ် အူနိၣ်သ့ၣ် တဖိလိာ်ပှီၤလိာ်အသး ပျံၤဆံအဆၢကတီၢ်နာ်က့န့ၣ် အဂံၢ်ဖးဆူၣ်ညါ, နတလီၤပှီၢ်စ့ၢ်ကီးဘၣ် တရှုံးစ့ၢ်ကီးဘၣ်, ဒီး1992 န့ၢ်ဝ့ထီၣ်သ့တၢ်စိတၢ်ကမီၤဝံၤ အလီၢ်ခံန့ၣ် 67 68 ဖဲန့ၣ်န့ၣ် အဝဲ ကၠိဖိဂဲၤထၢၣ်စ့ၢ်ကီးလၢဝ့ၢ်ပူၤ, နအဲၣ်ဒိးတနၢၤတၢ်စ့ၢ်ကီးဘၣ်, တလီၤပှီၢ်စ့ၢ်ကီးဘၣ်, ဒီးပမ့ၢ်တဲလၢအဖုၣ်န့ၣ် 89, 1988, ရှံလ့လိၤန့ၣ် အဝဲန့ၣ်ပှၤဒုးဒီးကၠိဖိသ့ၣ်တဖၣ်ဘၣ်သံ ပှၤသံအဆိကတၢၢ်န့ၣ် ကိးဖိမီၢ်မ့ၢ်နီၤ, တၢ်ဂ့ၢ်တၢ်ကျိၤကျါန့ၣ်န့ၣ် ဒီးတရှုံးစ့ၢ်ကီးဘၣ်, ဒီးလီၢ်ခံကတၢၢ်န့ၣ် ပမ့ၢ်တဲဖဲ အဝဲအတၢ်ကွၢ်ဆၢၣ်မဲာ်န့ၣ် အဘူးကတၢၢ်ဖဲ 2007, 2007 န့ၣ် အဝဲ ရွှေဝါရောင်တော်လှန်ရေး ကိးဝဲဒၣ်, ဘၣ်ဆၣ်ဒီးပယီၤန့ၣ် အသုးမၤခံအိၣ်တအိၣ်ဘဲဘၣ်, ဒီး2010, ဒီးအဝဲန့ၣ်န့ၣ် ခီပညီကယဲၢ်မ့ၢ်ပှၤဖီၣ်တၢ်စုကဝဲၤလၢ ကီၢ်ပယီၤပူၤန့ၣ် ကဘၣ်ကဲထီၣ်ဒၣ် BGF လီၤန့ၣ် ပှၤကဲထီၣ်အိၣ် တကဲထီၣ်အိၣ်, နာ်က့န့ၣ် အတၢ် ပကတဲလဲၣ် တၢ်တဘၣ်ဃူဘၣ်ဃးတၢ်နီတမံၤဘၣ် အသုးမုၢ်ဒိၣ်န့ၣ်အိၣ်ဒၣ်သုးမုၢ်ဒိၣ်လီၤ. ဒီးဆူညါတခါ ဒ်သိးအဝဲန့ၣ်န့ၣ် 2021 ပယီၤထီၣ်သံဝဲဟ့ၣ်ဒၣ်ခိၣ် အဝဲန့ၣ်အနၢ် ထီၣ်သံဝဲဒၣ်အနၢ် ထီၣ်သံဝဲဒၣ်အနၢ်န့ၣ် ပှၤတနီၤနီၤတဲခံနံၣ် ဒီးခံနံၣ် ပှဲၤ ထီၣ်လံကယီကယီလံ ပူၤတဟီလံ နာ်က့န့ၣ် တၢ်ဆီတလဲတၢ်မနုၤ အိၣ်ဒၣ်ပီၢ်ယၢ်ကၠီတကဲတမှဲၤလီၤ. လၢတကဲလၢ reality န့ၣ် ပယီၤ administration န့ၣ် ဟးဂီၤဒီးဟးဂီၤဒၣ်လၢတၢ်ခိၣ်တၢ်ဃၢၤ ပကတဲလၢခိခိၣ်ပှၢ်လၢ်အကျါ လီၤဆီဒၣ်တၢ်လၢသုးမုၢ်ဒိၣ်အ company န့ၣ် နတၢ်လၢသုးန့ၣ်အ company အိၣ်ဒီဒိၣ်လီၤမး. ဘၣ်ဆၣ်နာ်လီၤဆီဒၣ်လၢကပစး လၢပှၤထုးထီၣ်ဝဲဒၣ် ပယီၤထုးထီၣ်ဝဲဒၣ်အကျိချံပှၤသးန့ၣ် အတၢ်တဟးဂီၤနီတဖျၢၣ်ဘၣ်. အဃိသတးန့ၣ် အကစၢ်တဲန့ၣ် အတဟးဂီၤနီတဖျၢၣ်ဘၣ် မဲာ်ညါန့ၣ် ဒ်သိးလၢအသူၣ်အမှံဒီးလီၤစှၤဒၣ်လၢပှၤမုၢ်နံၤဖိ ဒ်သိးလၢပကတဲလၢ တၢ်ဒၣ်ခးလၢအမုၢ်ကျိၤဝဲၤကွာ်မ့ၢ်ဂ့ၤ ဒ်သိးပှၤမၤသိရ့ၣ်နီၣ်မ့ၢ်ဂ့ၤသ့ၣ်တဖၣ်လီၤ. နဒၣ်တၢ်ဒုးကီထီၣ် ဘၣ်ဆၣ်ဒီး အဝဲ ဒ်န့ၣ်အသိးန့ၣ် မ့မ့ၢ်လၢပှၤမၤစၢၤန့ၣ် အိၣ်ဒီဒူၣ်လီၤမး, Russia သ့ၣ် North Korea သ့ၣ် တရူးသ့ၣ် ဒီးတၢ်စုကဝဲၤလၢအပှ့ၤပာ်ဒ်သိးလၢညါ Ukraine သ့ၣ် အံၣ်စရ့လးသ့ၣ်န့ၣ် ဒီဒူၣ်လီၤမး. အဃိသတးန့ၣ် ပဆိကမိၣ်သးလၢ အကဘၣ်ဟးဂီၤဝဲဒၣ်ညီညီန့ၣ် ကဲထီၣ်တၢ်ဆိကမိၣ်တခါလၢ ယဂီၢ်ပဂီၢ်နဂီၢ် ဒီးအဝဲန့ၣ် ပကဘၣ်ဆိကမိၣ်လီၤတံၢ်လီၤဆဲးစ့ၢ်ကီး. မ့ၢ်အလဲၤအကစၢ်တဲန့ၣ် လၢ သုးမုၢ်ဒိၣ်န့ၣ် မ့ၢ်အရှုံးဘူးလၢတၢ်ဒုးပူၤ တဘျီဘျီဧါန့ၣ် ဘၣ်ဃးလီၤလၢ ပြည်တွင်းစစ် လီၤမးနီၤ. အရှုံးဘူးတဘျီဘျီဧါန့ၣ် အကစၢ်တဲဝဲလီၤဒီးဟ့ၣ်ဂံၢ်ဘါဒီးအထံဖိကီၢ်ဖိ. ဒီးဒ်န့ၣ်အသိးန့ၣ် ခဲအံၤန့ၣ် ဘၣ်ဃးလၢ အဝဲဘၣ်ဃးလၢဒုးအိၣ်ထီၣ်ဒၣ် ပြည်သူ့စစ် ဒ်သိးလၢပှၤအိၣ်လၢ ကီၢ်ပူၤသ့ၣ်တဖၣ်န့ၣ် ကဟံးတၢ်ဘံၣ်တၢ်ဘၢအဂီၢ်ဒီး အဝဲတၢ်ဟ့ၣ်လီၤအီၤတၢ်စုကဝဲၤသ့ၣ်တဖၣ်ဒီး ဒုးထီၣ်ဝဲအသုးတၢ်မၤလိ. ဘၣ်ဆၣ်ဒီး နမ့ၢ်ကွၢ်ထံဂ့ၤ ပှၤဆန္ဒပြခီၣ်ထံးနာ်က့န့ၣ် လိၣ်ဘၣ်တၢ်စုကဝဲၤလီၤ. ဒီးခဲအံၤဒီး အဝဲမ့ၢ်အီၤလဲၤဟ့ၣ်အတၢ်စုကဝဲၤ မ့ၢ်ကထီဒါဝဲဧါ တထီဒါဝဲဧါ မ့ၢ်ကမၤဒ်လဲၣ်ဟီဒီး အဝဲအိၣ်ဒၣ်လၢ တၢ်ဆၢတဲာ်လီၤ. ဒီးဒ်န့ၣ်အသိး မ့ၢ်အီၤလဲၤစ့ၢ်ကီး တဲဝဲဒၣ်လၢသးကမၤပျိးကွံာ်ဝဲဒၣ် ကလုာ်ဒူၣ်ပှၤဖီၣ်တၢ်စုကဝဲၤသ့ၣ်တဖၣ်ခဲလၢာ် လၢယဂီၢ်န့ၣ် တမ့ၢ်တၢ်ညီကးက့လၢအဂီၢ်ဘၣ်. လၢအဂီၢ်န့ၣ် တမ့ၢ်တၢ်ညီကးက့လၢအဂီၢ်ဘၣ်. ဒီးလၢကလုာ်ဒူၣ်အဂီၢ်န့ၣ် လၢကမၤပျိးကွံာ်ဝဲဒၣ် မ့ၢ်အီၤလဲၤအဂီၢ်န့ၣ် တမ့ၢ်တၢ်ညီကးက့လၢအဂီၢ်ဘၣ်. ဖဲ ဦးနေဝင်း စးထီၣ်ဦးနေဝင်းအခါ ပာ်ဒၣ် KNU လၢတဘိ လၢ တချုးဦးနေဝင်းအခါ ဒၣ်လဲာ်မ့ၢ်နီၤ, အဝဲန့ၣ်ထီၣ်ဒုးဝဲဒၣ်ကိးဝဲတဘိတဘိ ကမၤလၢမ့ၢ်ပျၢ်ဆံးမူယံၤန့ၣ် ဒုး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  ဒုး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  အနံၣ် 70 ဘျဲၣ်လံ တပျိးဘၣ်. အဃိသတးန့ၣ်န့ၣ် တၢ်ပှၤအိၣ်ဒီး aspiration ပကတဲပှၤအိၣ်ဒီး စိတ် ခီပညီသးခီၣ်ဆံးမ့ၢ်နီၤ. အဃိသတးန့ၣ် နကမၤညီညီန့ၣ် တမ့ၢ်တၢ်လၢညီဘၣ်. ဒီး ဦးနေဝင်းန့ၣ် စးထီၣ် ဒုးဝဲဒၣ်တၢ် ဒုးဝဲ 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 တန့ၢ်ဘၣ်. လီၢ်ခံန့ၣ်မၤဒ်လဲၣ်န့ၣ် အဝဲ မၤလီၤဖး လၢပှၤတဖုတဖုကထံၣ်ကမၣ်လိာ်သးအဂီၢ် မၢဝဲဒၣ်ဝးထိဝဲဒၣ် လဲမး, အဘျီန့ၣ်ဆၣ်ဂီၤထိလဲမး, အဘျီန့ၣ် ယိၤဒိၣ်ထိလဲမး, အဘျီန့ၣ်ကဆ့ၣ်ထိလဲမး, ဒီး KNU န့ၣ် ဒုးဝဲကမၤလၢအပျိးလီၤ. နတပျိးဘၣ်. ဒီးဘူးကတၢၢ်လီၤတၢ်ပၢၢ်ဆၢစးအီၣ်ကဒါက့ၤလၢအဆိအချ့န့ၣ် ဒ်သိးပကဟ့ၣ်အဒိ အဘူးကတၢၢ်လီၤ အဆိအချ့န့ၣ် ဒ်သိး ရၢၢ်ခၢၣ်လီၤ. 2016, 17, 18 ဖဲန့ၣ် 19 န့ၣ် ထုးထီၣ်ဝဲဒၣ်လံာ်လၢ AA အသောင်းကျန်းသူ ကဒုးလၢအမ့ၢ်ပျၢ် ဘၣ်ဆၣ်နာ်က့န့ၣ် ဂုာ်လိာ်ဂဲၤလိာ်ဝဲဒီး ဒုးဝဲဒီးတပျၢ်စ့ၢ်ကီးဘၣ်. လီၤကမၢကမၣ် ဒုးဝဲဒီးတပျၢ်စ့ၢ်ကီးဘၣ်. ဒီးခဲအံၤန့ၣ် ပာ်ပနီၣ်ဝဲလဲၣ်န့ၣ် PDF, NUG တဘိ ပြည်ဖျက်အဖွဲ့ န့ၣ် ကဒုးဝဲအတလီၤမၢ်ဘၣ်. ဒ်န့ၣ်အသိးန့ၣ် ပှၤကညီတနီၤနီၤ တူၢ်ညီအီၣ်ညီ တဲညီတၢ် လၢပကမၤလၢအဝဲန့ၣ် စစ်အာဏာရှင် အမ့ၢ်ပျၢ် အမ့ၢ်ကပျၢ်အဂီၢ်န့ၣ် ပကဘၣ်ဆိကမိၣ်တၢ်ဝးဝး အလီၢ်ခံန့ၣ်မတၤအိၣ်လဲၣ်, မတၤဆၢထၢၣ်ဒီးအီၤလဲၣ်. ဒီးနထံဖိကီၢ်ဖိန့ၣ် အမျးကယၤဆၢထၢၣ်ဒီးနၤလၢာ်လံဧါ, တလၢာ်ဒံးဘၣ်ဧါန့ၣ် အဝဲနဘၣ်ဆိကမိၣ်. ဆၢကတီၢ်ခဲအံၤန့ၣ် မ့မ့ၢ်ကွၢ်ထံဂ့ၤန့ၣ် နအူကလံၤ ယအူကလံၤ ပအူကလံၤ ခိၣ်နၢ်ဒီးအူကလံၤ ပယီၤခိၣ်နၢ်ဒီးအူကလံၤ ပှၤကညီခိၣ်နၢ်ဒီးအူကလံၤ ယိၤခိၣ်နၢ်ဒီးအူကလံၤ ဒီးအဝဲန့ၣ် တၢ်ဘၣ်ထွဲခီဒုးပတဲဒၣ်လၢ ပှၤကညီခိၣ်နၢ်အူကလံၤ ပယီၤခိၣ်နၢ်အူကလံၤ ယိၤခိၣ်နၢ်အူကလံၤ ဘၣ်မနုၤဝဲယတဲအအူကလံၤလဲၣ်န့ၣ် စီၤမ့ထိန့ၣ်မ့ၢ်တဲလီၤန့ၣ် အဲကါအံၤ ကါအံၤ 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 ပကမၤဒ်အံၤဒ်အံၤ နာ်က့တၢ်ကဲထီၣ်လိၣ်ထီၣ်အိၣ်တနီၤ တကဲထီၣ်လိၣ်ထီၣ်အိၣ်တနီၤ ဒ်န့ၣ်အသိးပှၤကညီခိၣ်နၢ်နာ်က့ ကလုာ်ဒူၣ်အခိၣ်နၢ်နာ်က့ ပကမၤကါအံၤကါအံၤလီၤ န့ၣ်လီၤ အဝဲန့ၣ်တနံၣ်အခံနံၣ် စစ်အာဏာရှင် ကဘၣ်လီၤပှီၢ် နန့ၣ် ပ ခီပညီတဲယၤန့ၣ်မး နာ်က့န့ၣ် အတၢ်ကဲထီၣ်အိၣ်က့ၤ ဒီးတကဲထီၣ်အိၣ်က့ၤ ဒီးယိၤနာ်က့န့ၣ် အကါန့ၣ်စ့ၢ်ကီးလီၤ. ဒီးတၢ်လၢယအဲၣ်ဒိးတဲအီၤန့ၣ် တၢ်မနုၤလဲၣ်န့ၣ် ဖဲမဟါတနံၤန့ၣ် အဝဲယထံၣ်လၢတၢ်ကစီၣ်အါထီၣ် ပယီၤ ဒီးအဝဲန့ၣ်ယိၤ ထံၣ်လိာ်အသး ဘၣ်ဃးလၢအဝဲန့ၣ် ကညီကီၢ်ပသိမၠးဝံၤဒံး အကပိာ်ကပၤဆၢခိၣ်ဆၢလာ်ဖဲန့ၣ်န့ၣ် တဲဝဲဒၣ်န့ၣ်လဲၣ်န့ၣ် ကမၤလ့ၤမၤပျီကွံာ်ဝဲဒၣ် ဘၣ်ဃးလၢလိၣ်ကိၣ်ကိမူမ့ၢ်ဂ့ၤ, ပှၤမၤလၢ casino မ့ၢ်ဂ့ၤ, ကယဲၢ်မ့ၢ်ပှၤမၤတၢ်လၢအထီဒါဒီး အဝဲသ့ၣ်အတၢ်သိၣ်အသီဒီးထီဒါဒီး international အတၢ်သိၣ် international law သ့ၣ်တဖၣ်န့ၣ် ဘၣ်ဆၣ်ဒီး အကမၤဝဲဒ်လဲၣ် ယတသ့ၣ်ညါဘၣ်. အမၤဝဲကန့ၢ်ဧါန့ၣ် ယတသ့ၣ်ညါဘၣ်. တန့ၢ်ဧါန့ၣ် ယတသ့ၣ်ညါဘၣ်. နာ်န့ၣ် ယတဲလီၤတံၢ်ဘၣ်တခါလၢ ပယီၤန့ၣ် အဲၣ်ဒိးမၤဂ့ၤအမံၤ ဒ်န့ၣ်လီၤ. ဘၣ်ဆၣ်နာ်မၤဝဲတတုၤအီၤထီၣ်ဘးနီတမံၤဘၣ်. တုၤဒၣ်လဲာ် ထံဖိကီၢ်ဖိဒၣ်လဲာ် ကျိတအိၣ်အဝးတအိၣ် ကဒုးထီဒါဝဲသဝီတဖျၢၣ်တဖျၢၣ် ကဲအီၤတၢ်ကီတၢ်ခဲလၢအဂီၢ် တၢ်လီၢ်သ့ၣ်တဖၣ်န့ၣ် ယဆိကမိၣ်သး ပှၤမ့ၢ်မၤတၢ်ဒိၣ်န့ၣ်မ့ၢ်နီၤ ကအိၣ်တုၤလၢပှၤအိၣ်ဒီးတၢ်စုကဝဲၤ, ကအိၣ်တုၤလၢပှၤအိၣ်ဒီးတၢ်ပီးတၢ်လီ, ကအိၣ်တုၤလၢပှၤအိၣ်ဒီးအခ့အပှၤ, ကအိၣ်တုၤလၢပှၤအိၣ်ဒီးကျိဒီးဝးအပတီၢ် အဃိသတးန့ၣ်န့ၣ် ပှၤတနီၤနီၤဟီဒီးကဆိကမိၣ်ညီညီဖိလီၤမး, ပယီၤကမၤဒ်န့ၣ် ယိၤကမၤဒ်န့ၣ် ပှၤလၢအအိၣ်ဖဲန့ၣ်သ့ၣ်တဖၣ်ဒီးကကဲအီၤတၢ်ကီတၢ်ခဲလၢအဂီၢ်လီၤ. တဘၣ်ဆိကမိၣ်ဆံးဆိကမိၣ်ညီတၢ်ဒ်န့ၣ်တဂ့ၤ. ဒီးပှၤမၤတၢ်ဒိၣ်န့ၣ်အကျိအိၣ်, အတၢ်စုကဝဲၤအိၣ်, အလီၢ်အကျဲအိၣ်, အခ့အပှၤအိၣ်, အိၣ်ဒီးအိၣ်ဒီးထၢ, အဃိသတးန့ၣ် နကမၤညီညီဖိန့ၣ် ဆိကမိၣ်တဂ့ၤ. ဆိကမိၣ်တဘၣ်ဘၣ်, နဆိကမိၣ်တန့ၢ်ဘၣ်. အဃိသတးန့ၣ် ယိၤန့ၣ်တဲဝဲလၢညါန့ၣ် မဟါကိၣ် လၢအပူၤကွံာ်မး ပထံၣ်ဒ်သိးကိကိၣ်န့ၣ် အဝဲပံးဝဲဒၣ် ကိကိၣ်တဟ့ၣ်လၢၤဝဲအမ့ၣ်အူဘၣ်. ဘၣ်ဆၣ်နာ်လၢန့ၣ် အတကိၣ်ဧါ, သရၣ်ပှ့ၤပာ်ဒီးစဲးဖးဒိၣ်ဖီဖးဒိၣ်သ့ၣ်တဖၣ် နူထီၣ်ရဲၣ်ရဲၣ်ဒီး ကပီၤလဲၣ်လဲၣ်ဒီး တဘၣ်ကိၢ်နီတမံၤ. အဘျီဒီးယိၤန့ၣ်အဂ့ၢ်ဒီး investment အိၣ်ဒီဒူၣ်, ပှၤမ့ၢ်ဖီၣ်ဃံးတပှၢ်တၢၢ်အီၤဒီးဒၣ် ပှၤမ့ၢ်ထံၣ်က့ၤအကျိၣ်စ့မၤတဘၣ်က့ၤဘၣ်, ကဲအီၤတၢ်ကီတၢ်ခဲလၢအဂီၢ်ယလီၤ. အဃိသတးန့ၣ် ပှၤတနီၤနီၤကဆိကမိၣ် ဒ်န့ၣ်အသိးလီၤ. ပယီၤနာ်က့န့ၣ် ကဟဲဃုဝဲဧါ, ကဟဲမၤဝဲဒ်လဲၣ်ဧါ, နဟဲပှၤကျိဝဲ နဟဲမၤနာ်က့ကလိာ်ကလာ်တန့ၢ်ဘၣ် တခါ ခံခါတခါန့ၣ် ပှၤလၢအဘျၢလၢဒၣ်က့န့ၣ် crony, crony သ့ၣ်တဖၣ်န့ၣ် အိၣ်မတၤလီၤ, အိၣ်ဝဲပယီၤပှၤ, ဒီးပှၤမၤတၢ်န့ၣ် အိၣ်ဝဲပယီၤပှၤ, အိၣ်ဒၣ်ကမၤဂ့ၤသး, နတၢ်ကဟံးဝဲဂ့ၢ်ဝီတ့ၢ်တ့ၢ်ဖျုးဖျုးန့ၣ် ဟံးဝဲတဘူးဘၣ် တထံၣ်, ဟံးဝဲတဘူးလၢမနုၤအဃိလဲၣ်န့ၣ် တၢ်စုကဝဲၤအိၣ်အဃိ ဒီးတၢ်ခံထံၣ်တထံၣ်လၢဟံးဝဲဂ့ၢ်ဝီတဘူးန့ၣ် လၢမနုၤအဃိလဲၣ်န့ၣ် ခီဖျိလၢအဝဲသ့ၣ်တဖၣ်န့ၣ် ကျိၣ်စ့ပာ်လံ, ဒ်န့ၣ်အသိးယိၤစ့ၢ်ကီးလီၤ. တဘၣ်မံမီၢ်ပျီၢ်သီလၢကဟံးဝဲဒၣ် အဂ့ၢ်ဝီဝဲန့ၣ် တ့ၢ်တ့ၢ်ဖျုးဖျုး ဒ်သိးမၠးဝံၤဒံးအကပိာ်ကပၤ, ပှၤမၤတၢ်မနုၤမနုၤသ့ၣ်တဖၣ်န့ၣ် ကဟံးဝဲတ့ၢ်တ့ၢ်ဖျုးဖျုး မုၢ်လၢ်တဂ့ၤ, တကဲထီၣ်ဘၣ်, ကဲထီၣ်သးတသ့ဘၣ်. မ့ၢ်မၤတ့ၢ်တ့ၢ်န့ၣ် တထံၣ်နၤဒုၣ်ဒါကိၣ်, ခံထံၣ်တထံၣ်န့ၣ် အကျိၣ်အစ့ ကဆူကွံာ်လၢဒၣ်လၢ တၢ်မၤအပူၤ အဃိသတးန့ၣ် ပဘၣ်ဆိကမိၣ်တၢ် ယိာ်ယိာ်ဒိၣ်ဒိၣ်န့ၣ်လီၤ. ဒ်ယတဲကွၢ်အသိးန့ၣ် ပယီၤန့ၣ် မ့ၢ်အီၤလဲၣ်န့ၣ် တဲဒၣ်လၢ ခီပညီသး ဟ့ၣ်ဂံၢ်ဟ့ၣ်ဘါထံဖိကီၢ်ဖိလၢသးတဆူဘူးလၢတၢ်ဒုးနီတဘျီမးမ့ၢ်, ဒီးခဲအံၤန့ၣ် နတဲလီၤ ကပစတဖျၢၣ်မးတဖျိဘၣ်, ဒီးထံဆၢကီၢ်ဆၢန့ၣ် ပၢဝဲန့ၣ်ဒီဒိၣ်လံ, ပၢဝဲမ့ၢ်တန့ၢ်န့ၣ်မ့ၢ်လီၤလၢ ပၢဝဲန့ၣ်ဒီဒိၣ်လီၤမး, ယအဲၣ်ဒိးတဲထံဆၢကီၢ်ဆၢလၢအသူၣ်လီၤသးဒ်သိး လၢဒဝဲၢ်မ့ၢ်ဂ့ၤ, ဃိၣ်သၢဖျၢၣ်မ့ၢ်ဂ့ၤ, ဒီးအဝဲန့ၣ် မၠးဝံၤဒံးမ့ၢ်ဂ့ၤ, ဒီးဘျီန့ၣ်လၢရှါပံၣ်မ့ၢ်ဂ့ၤ, အိၣ်ဒံးမး, မ့မ့ၢ်လၢပကတဲလဲၣ်လၢ ကဟးထီၣ်လၢ import export တၢ်ဆၢတ့ၢ်က့ၤထံဆၢကီၢ်ဆၢသ့ၣ်တဖၣ်, ပှၤပၢက့ၤမနုၤခဲလၢာ်, ဒီးပှၤမၤတၢ်ဂုၤတၢ်ဂၤမ့ၢ်ကဲအီၤဒီဒူၣ်, ဒီးဝ့ၢ်န့ၣ် အကပစမ့ၢ်အူထီၣ်ခံဖျၢၣ်သၢဖျၢၣ်, အိၣ် 25 ဖျၢၣ်မးနီၤ, 25 ဖျၢၣ်န့ၣ် တၢ်မ့ၢ်အူထီၣ်လီၤ အဖျၢၣ် 20 လီၤ, အိၣ်တ့ၢ်ယဲၢ်ဖျၢၣ်န့ၣ် တဲလၢဆူသ့လီၤမး, အဝဲန့ၣ်ဟီဒီးတၢ်ဂ့ၢ်တၢ်ကျိၤလၢပအဲၣ်ဒိးတဲ ဒီးပအဲၣ်ဒိးဆိကမိၣ်, နီၢ်ဝဲတပာ်ကမၣ်မညီနီတဂၤန့ၣ် အဃိသတးန့ၣ် ပဘၣ်ဆိကမိၣ်အီၤ ယံၤယံၤမးနီၤ, ကဲပယီၤန့ၣ် ကမၤပျိကလုာ်ဒူၣ်လီၤ, နပျိတပျိန့ၣ် အကျဲအိၣ်ဒ်လဲၣ်, ကဲဝဲပှၤန့ၣ် ပကမၤပျိဝဲဒၣ်မီၤစိရိၤလီၤ, အပျိဧါတပျိဧါန့ၣ် ကအိၣ်ဒ်လဲၣ်န့ၣ် အဝဲတၢ်လၢပအဲၣ်ဒိးတဲန့ၣ် နကဘၣ်သ့ၣ်ညါတၢ်ဂ့ၢ်တၢ်ကျိၤသ့ၣ်တဖၣ်လီၤတံၢ်လီၤဆဲး, နမ့ၢ်တသ့ၣ်ညါဘၣ်န့ၣ် နန့ၣ်တၢ်လၢထံန့ၣ် အဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤ, ပှၤတီၤလီၤသံဝဲဒီးပှၤပျဲယွၤဒ်အခိၣ်အခီၣ်, တုၤလၢနတပျဲလၢအခိၣ် နတပျဲလၢအခီၣ်, နတီၤသံပံအီၤန့ၣ် အတအါန့ၢ်တနံၣ်ဘၣ်, အထိပၢၢ်ထီၣ်က့ၤလီၤ. တၢ်လၢယအဲၣ်ဒိးတဲန့ၣ် နတဲလၢနကဒုးဟးဂီၤကလုာ်ဒူၣ်ဖိလီၤ. နဟ့ၣ်လၢတၢ်ခွဲးတၢ်ယာ်လီၤမ့ၢ်သံဂ့ၤမူဂ့ၤတဒၢး, အဝဲန့ၣ်တၢ်ကီတၢ်ခဲလံ. ခံခါတခါန့ၣ် နကဒုးဟးဂီၤမီၤစိရိၤလီၤ. ကဘၣ်ပျိပှၤဝဲဖီမနုၤ ကဘၣ်ကၢသံဧါ မ့ၢ်တၢ်မနုၤမနုၤ ကန့ၣ် အဃိသတးပှၤပျံၤတၢ်က့ၤ, သ့ၣ်မထိန့ၣ်မထိတဒၢးယၤ, တဒၢးတုၤလၢ သံယၤမ့ၢ်တသံဒီး ပၢယၤ ဒ်န့ၣ်စ့ၢ်မး. အဃိသတးန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဝဲ ကဲဝဲဒၣ်တၢ်တခါလၢ ခီပညီန့ၣ် အတမ့ၢ်အကၠိကၠိဖိဘၣ်မး မ့ၢ်တၢ်တခါလၢ နကဘၣ်ဆိကမိၣ်အီၤ ဒီးနကဘၣ်ပဲာ်ထံနီၤဖးအီၤ ဒီးနကဘၣ် ထိၣ်ဂ့ၤဒွးက့ၤတၢ်ခဲလၢာ်မးနီၤ. ပအူကလံၤ နအူကလံၤ ယအူကလံၤဘျီန့ၣ် တကဲအီၤဒၣ် ယိၤအူကလံၤ ပယီၤအူကလံၤ ပှၤကညီအူကလံၤ, အူကလံၤလဲၤလဲၤလၢနခီဒီးထံဖိကီၢ်ဖိလၢ အဘၣ်နးဘၣ်ဖှီၣ်ဆၢဒီး ဖှီၣ်လၢက့တနီၤ ဖှီၣ်လၢသူၣ်ဂ့ၤသးကျိၤနီၤ ဖှီၣ်လၢသးတၢ်ဆိကမိၣ်ဆိကမးနီၤ ဖှီၣ်လၢ တထံၣ်ဘၣ်တၢ်မုာ်တၢ်ခုၣ် ဖှီၣ်လၢနီၢ်ခိ ဖှီၣ်လၢနီၢ်သး ဖှီၣ်ခဲလၢာ်ခဲဆ့. အဃိသတးန့ၣ် တၢ်လၢပှၤကဲအိၣ်ကဲနၤန့ၣ် ပယီၤဒီးအူကလံၤ ပှၤကညီဒီးအူကလံၤ ယိၤဒီးအူကလံၤ ပှၤတအူကလံၤဝးဟီ. အဃိသတးန့ၣ်ခဲအံၤန့ၣ် အဝဲ တၢ်လီၢ်လၢ MNDAA ထီၣ်န့ၣ်န့ၣ် အဝဲပယီၤဟ့ၣ်လီၤက့ၤလၢစုဝးကံဝူၤန့ၣ် ခံမံၤအိၣ်န့ၣ်မးနီၤ ဟိပ့ၤဒီး အဝဲန့ၣ် အဂၤတဖျၢၣ်မးနီၤ. အဃိသတးန့ၣ် တအူကလံၤဘၣ် ပှၤဒိးန့ၣ် အိၣ်ဘှံးကလၢ် တသီတသဲ အလီၢ်ခံလဲၤတဆီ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  အလံၤက မ့ၢ်ပတၢ်န့ၣ် အူကလံၤ နအူကလံၤ ယအူကလံၤ ဟဲ စစ်အာဏာရှင် ကဘၣ်ပျိ ဟဲ ကလုာ်ဒူၣ်ဖိကဘၣ်ပျိ အိၣ်မၠးဝံၤဒံးတဂ့ၤ အိၣ်ကိကိၣ်တဂ့ၤ အိၣ်လ့က့ၤကိၣ်တဂ့ၤ ပှၤကဟဲလီၤဃု ပယီၤကဟဲလီၤဃု ယိၤကဟဲလီၤဃု အတကဲထီၣ်နီတမံၤဘၣ်. ယိၤအူကလံၤလၢ social media ပူၤ ပှၤကညီအူကလံၤလၢ social media ပူၤ ပယီၤအူကလံၤလၢ social media ပူၤ အူအူတကိး တူၢ်လိာ်သး အူလၢာ်တဖျိ အူလ့တဖျိ နီတဂၤနီတဖျၢၣ်ဘၣ်န့ၣ် ပတဲသ့လီၤ. တၢ်ဘျုး ကန့ၣ်လီၤ တၢ်ဒုးသ့ၣ်ညါတမံၤဒီးတၢ်န့ၣ်လီၤ. တၢ်ဘျုး.